အဆိကစံးယဲၢ်, မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ ဘၣ်လၢယွၤအပှၤမုၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးသးအိၣ်စံးဘျုးဘၣ်က့ၤ ဆီထံသီတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်ဒိၣ် ဒီးတၢ်အိၣ်ဖှိၣ်ခိၣ်နၢ်, ဒီးမိၢ်တၢ်ထုကဖၣ်ကရၢ, ဒီးယွၤအပှၤမုၣ်ကိးဒ်နီၢ်ဂၤဒဲးလၢ ဖဲလၢယမိၢ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အခါန့ၣ် သုသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလၢအဂီၢ်ဒီးအဃိဒီး ပထံၣ်ဘၣ်လၢ အဝဲအိၣ်ဆူၣ်ထီၣ်က့ၤ, ဒီးတမ့ၢ်ဒ်တၢ်ဂံၢ်တၢ်ဘါအလၢပှဲၤဒံးဘၣ်, ဘၣ်ဆၣ်နာ်က့ အိၣ်ဆူၣ်ထီၣ်က့ၤအဃိသတးဒီး ပစံးဘျုးဘၣ်က့ၤကစၢ်အဘျုးအဖှိၣ်, ဒီးစံးဘျုးဘၣ်က့ၤသုအဒိၣ်အအါလၢ သုဘါထုကဖၣ် ဆၢဂ့ၤဆၢဝါ ဒီးသ့ၣ်နီၣ်အီၤလၢတၢ်ထုကဖၣ်အဃိန့ၣ်လီၤ. ဒီးလၢတဂီၤအံၤန့ၣ် လံာ်စီဆှံလၢယဃုထၢအီၤ လၢမုၢ်ဂီၤနၣ်ရံၣ်အံၤန့ၣ် မ့ၢ်ဝဲဒၣ်ဖဲမးသဲအဆၢဒိၣ် 13 အဆၢဖိ 31 တုၤလၢ 32, ပာ်လီၤဝဲတၢ်ကတိၤဒိအဂၤတမံၤလၢအမဲာ်ညါ, ဒီးစံးဝဲဒၣ်, တၢ်လၢမူခိၣ်အဘီအမုၢ်အံၤ မၤသးဒ်သဘၣ်အချံ လၢပှၤဖှံလၢကရၢပူၤအသိးန့ၣ်လီၤ. အဝဲန့ၣ်ပြံန့ၢ်တၢ်ဂာ်အချံခဲလၢာ်ဘၣ်ဆၣ်ဒီး, တုၤအမဲထီၣ်ဒီး, မ့ၢ်အဒိၣ်န့ၢ်နီၣ်ဧိၤမံၤဧိၤ, ဒီးကဲထီၣ်သ့ၣ်တထံးလၢထိၣ်ဖိလံၣ်ဖိလၢတၢ်ဖးဖီတဖၣ် ဟဲအိၣ်လၢအဒ့ခံဒ့လိၤလီၤ. ခံတီၤတတီၤန့ၣ် ဖဲမးသဲအဆၢဒိၣ် 13 အဆၢဖိ 45 တုၤလၢ 46, မၤကဒီးတစု, တၢ်လၢမူခိၣ်အဘီအမုၢ်န့ၣ် မၤအသးဒ်ပှၤကၤတၢ်ဖိတဂၤ လၢအဃုတၢ်မျၢ်ပလဲလၢအဂ့ၤအသိးန့ၣ်လီၤ. အဝဲဒၣ်တုၤအထံၣ်န့ၢ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်တဖျၢၣ်ဒီး, လဲၤဆါလီၤကွံာ်ဖဲဒၣ်အတၢ်အိၣ်ဒီးအီၤခဲလၢာ်, ဒီးပှ့ၤန့ၢ်အီၤလီၤ. ဘၣ်ဃးဒီးလံာ်စီဆှံခံတီၤအံၤန့ၣ် လၢမုၢ်ဂီၤနၣ်ရံၣ်အံၤ သးအိၣ်မၤလိကစၢ်ကလုၢ်ကထါလၢ မ့ၢ်ဝဲဒၣ် တၢ်ဂ့ၢ်န့ၣ် မ့ၢ်ဝဲဒၣ် မူခိၣ်အဘီအမုၢ်မၤအသးဒ်, မူခိၣ်အဘီအမုၢ်မၤအသးဒ်, ပကထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ကတိၤဒိအိၣ်ဝဲအါမံၤအကျါ, အဝဲအတၢ်ကတိၤဘၣ်ဃးဒီးမူခိၣ်အဘီအမုၢ်အဂ့ၢ်န့ၣ် အဝဲတဲဝဲဒၣ်ခဲခဲအံၤခဲခဲအံၤ, ဒီးအဝဲဒိလီၤစ့ၢ်ကီးမူခိၣ်အဘီအမုၢ်လၢတၢ်အါမံၤ, ဒီးမူခိၣ်အဘီအမုၢ်န့ၣ် မၤအသးဒ်တၢ်မနုၤမတၤသ့ၣ်တဖၣ်အိၣ်ဝဲဒၣ်အါမး, ဒီးအါဘျီအဃိသတးန့ၣ် ပသ့ၣ်ညါဘၣ်လၢ အဝဲအဲၣ်ဒိးပာ်ဖျါထီၣ်ဝဲဒၣ် မူခိၣ်အဘီအမုၢ်န့ၣ် မ့ၢ်တၢ်လၢအကါဒိၣ် မ့ၢ်တၢ်လၢအရ့ဒိၣ် လၢပဝဲသ့ၣ်တဖၣ်အဂီၢ်, ဒီးလၢပဝဲသ့ၣ်တဖၣ် ပကသ့ၣ်ညါအီၤအဂီၢ်စ့ၢ်ကီးန့ၣ်လီၤ. ကစၢ်ခရံာ်တစံးဝဲဒၣ် မူခိၣ်အဘီအမုၢ်ဒ် ဟီၣ်ခိၣ်အဘီအမုၢ်အိၣ်ဖျါလၢမုၢ်မဆါတနံၤညါအံၤအသိးဘၣ်. တၢ်ကတိၤဘီမုၢ်လၢကစၢ်ခရံာ်ပာ်ဖျါဝဲဒၣ်အံၤန့ၣ် တမ့ၢ်လၢအအိၣ်ဒီးအဒူၣ်အဆၢ, အိၣ်ဒီးအထံဆၢကီၢ်ဆၢ, ဒီးတကးဒံးဘၣ် တမ့ၢ်စ့ၢ်ကီးတၢ်လီၢ်လၢပဒုးနဲၣ်အီၤလၢပစုသ့ဘၣ်. မ့မ့ၢ်တခီ မ့ၢ်တၢ်လီၢ်လၢ အဘၣ်ဃးဒီးသူၣ်ကံၢ်သးလဲ, ဒီးတၢ်ဆိကမိၣ် ဖဲယွၤမ့ၢ်ထဲကစၢ်တဂၤဧိၤန့ၣ်လီၤ. ဒီးဖဲလၢလံာ်လူၤကၣ်အဆၢဒိၣ် 17 အဆၢဖိ 20 တုၤလၢ 21 န့ၣ် ပာ်ဖျါထီၣ်ဝဲဒၣ်လၢ ပှၤဖၤရံၤၡဲ သံကွၢ်ဝဲဒၣ် ယွၤအဘီအမုၢ်ကဟဲဒ်လဲၣ်ခဲလဲၣ်ခဲလဲၣ်, ဒီးအဝဲဒၣ်ကတိၤဆၢတၢ်ဒီးတဲဝဲဒၣ်ဒ်အံၤ, တမ့ၢ်ဘၣ်ယွၤအဘီအမုၢ်ဟဲဝဲအိၣ်ဒီးတၢ်ကွၢ်ထံကွၢ်ဖျါန့ၣ်ဘၣ်, ဒီးပှၤတစံးဘၣ်ကွၢ်ကွၢ်ဖဲအံၤ, ကွၢ်ကွၢ်ဖဲန့ၣ်ဘၣ်. အဂ့ၢ်ဒ်အံၤ, ကွၢ်ကွၢ်, ယွၤအဘီအမုၢ်အိၣ်လၢသုသးကံၢ်ပူၤလီၤ. ဒီးအဂၤတတီၤဖဲလၢမးသဲအဆၢဒိၣ် 6 အဆၢဖိ 9 တုၤလၢ 10 န့ၣ်, ဖဲန့ၣ်ပာ်ဖျါထီၣ်ဝဲဒၣ်, နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်နသးတက့ၢ်. ခီဖျိလၢကစၢ်ခရံာ်ဘါထုကဖၣ် တၢ်ထုကဖၣ်ဝဲအံၤအဃိသတးန့ၣ်, ပသ့ၣ်ညါသ့လၢယွၤအဘီအမုၢ်သူၣ်လီၤအသးတဘျီဃီလၢမူခိၣ် ဒီးဟီၣ်ခိၣ်သ့, ဖဲယွၤအတၢ်ဘၣ်အသးတၢ်မၤထွဲအီၤလၢလၢပှဲၤပှဲၤလၢဟီၣ်ခိၣ်ဒ်လၢမူခိၣ်အသိးစ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်လၢယွၤအဘီအမုၢ်ကသူၣ်လီၤအသးလၢ ကသူၣ်လီၤအသးအဂီၢ်န့ၣ် အနီၣ်ဝံၤခံန့ၣ်မ့ၢ်ဝဲဒၣ် တၢ်မၤဒ်ယွၤအတၢ်ဘၣ်အသးလၢလၢပှဲၤပှဲၤန့ၣ်လီၤ. အဃိသတးဒီး ဘၣ်ဃးဒီးကစၢ်ခရံာ်ကတိၤဒိ ဘၣ်ဃးဒီးမူခိၣ်ဘီမုၢ်လီၤဂာ်ဒ် တၢ်ဂ့ၢ်တၢ်ကျိၤအါမံၤအသိးန့ၣ်, တဂီၤညါအံၤပကမၤလိစ့ၢ်ကီး တၢ်ဂ့ၢ်လၢအဘၣ်ဃးဒီးမူခိၣ်ဘီမုၢ်မၤအသးဒ် တၢ်ဂ့ၢ်တၢ်ကျိၤအါမံၤအကျါတနီၤဒ်လာ်အံၤအသိးစ့ၢ်ကီးန့ၣ်လီၤ. တၢတခါန့ၣ် မၤအသးဒ်သဘၣ်အချံလၢပှၤဖှံလၢကရၢအပူၤ, မၤအသးဒ်သဘၣ်အချံလၢပှၤဖှံလၢကရၢအပူၤ. တဘးအချံမ့ၢ်ဒၣ်တၢ်အချံအဆံးကတၢၢ်လၢ ကီၢ်ပၤလးစတၢ်အပူၤ တၢ်ချံအဆံးကတၢၢ်ခံမံၤခံကလုာ်အကျါတကလုာ်စ့ၢ်ကီးန့ၣ်လီၤ. လၢကီၢ်ပၤလးစတၢ်အပူၤ တၢ်ပာ်ဖျါဝဲဒၣ်လၢတဘးအမုၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဘၣ်တၢ်သူၣ်လီၤအီၤဒီးတၢ်ဖှံလီၤအီၤလၢတၤသၣ်အလီၢ်ဘၣ်. မ့ၢ်တခီန့ၣ် တၢ်ဖှံလီၤအီၤ ဒီးတၢ်သူၣ်လီၤအီၤလၢတၢ်ပျီပူၤ လၢတၢ်ပျီပူၤ, ဒီးတဘးအမုၢ်ဝဲအံၤန့ၣ် တဲဒၣ်တမ့ၢ်ဒၣ်ဒ်သိးလၢသ့ၣ်ဖးဒိၣ်အသိးဘၣ်. မ့ၢ်တခီန့ၣ် တၢ်ကွဲးတနီၤပာ်ဖျါဝဲဒၣ်လၢ အဝဲမ့ၢ်ဝဲဒၣ်နီၣ်ဂိၢ်မံၤဂိၢ်တကလုာ်လၢအထီအိၣ်ဝဲဒၣ် 7 ပ့ၣ် မ့တမ့ၢ်ဒီး 8 ပ့ၣ်န့ၣ်လီၤ. ဒီးအိၣ်စ့ၢ်ကီးဒီးအဒ့အတြၢ်အလၣ် လၢကဲထီၣ်တၢ်ကဒုလၢဆၣ်ဖိကီၢ်ဖိသ့ၣ်တဖၣ်အဂီၢ်, လၢထိၣ်ဖိလံၣ်ဖိသ့ၣ်တဖၣ်ကဟဲအိၣ်ဘှံးအဂီၢ်, တကးဒံးဘၣ် လၢပှၤကညီလၢ ပှၤလဲၤတၢ်ဖိလၢတၢ်ပျီပူၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ညီနုၢ်လၢတဘးမုၢ်အလိၤန့ၣ် ထိၣ်ဖိလံၣ်ဖိသ့ၣ်တဖၣ်ဟဲမၤအသွံ, ဒီးထီဘိန့ၣ်တဲဒၣ်လၢ ထိၣ်ဖိလံၣ်ဖိသ့ၣ်တဖၣ်န့ၣ် ဟဲအိၣ်ဝဲဒၣ်အါအါဂီၢ်ဂီၢ်, ဒီးတၢ်ကွဲးတခါပာ်ဖျါဝဲဒၣ်လၢ တဘးအချံလၢ တဘးဒ်အံၤတကလုာ်န့ၣ် အလွဲၢ် အချံဝဲန့ၣ် အလွဲၢ်န့ၣ်မ့ၢ်ဝဲဒၣ်အသူ, ဒီးအသၣ် သ့ၣ်ဝဲန့ၣ်အချံန့ၣ် မ့ၢ်ဝဲဒၣ်ထိၣ်ဖိလံၣ်ဖိအီၣ်ဝဲဒၣ်ဘဲဒိၣ်မးန့ၣ်လီၤ. ဒီးတၢ်ချံဆံးဆံးဖိတကလုာ်အံၤန့ၣ် ပထံၣ်ဘၣ်လၢ အဒုးမဲထီၣ်တၢ်အမုာ်ဖးဒိၣ် ဒီးကဲဘျုးကဲဖှိၣ်လၢပှၤကညီ ဒီးဆၣ်ဖိကီၢ်ဖိ ဒီးထိၣ်ဖိလံၣ်ဖိအဂီၢ်အဃိသတးန့ၣ် ကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ် ဒီးဒိလီၤဝဲဒ်သိး ပကကွၢ်ထံဆိကမိၣ် တၢ်ချံဖိတခါအံၤအဂ့ၢ်န့ၣ်လီၤ. တၢ်အဒိတမံၤန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်လၢ န့ဆၢၣ်တၢ်မၤအသး ဒီးတဘျီဃီတၢ်စံၣ်စိၤတဲစိၤလံာ်လဲၢ် ဒီးပှၤမံၤဟူသၣ်ဖျါသ့ၣ်တဖၣ်အဂ့ၢ်အကျိၤန့ၣ် စးထီၣ်အသးလၢတၢ်မၤအသးလၢအဆံးဖိသ့ၣ်တဖၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ်လၢတၢ်အိၣ်ဖှိၣ်အခီၣ်ထံးခီၣ်ဘိ စးထီၣ်အသးန့ၣ်မ့ၢ်ဒၣ်ထဲပှၤစှၤဂၤ ဒီးပမ့ၢ်ကွၢ်က့ၤဖဲလၢမၤတၢ်အဆၢဒိၣ် 1 အဆၢဖိ 15 န့ၣ် ပာ်ဖျါထီၣ်န့ၢ်ပှၤလၢ တၢ်အိၣ်ဖှိၣ်ဖိအနီၣ်ဂံၢ်ဖဲလၢကစၢ်ခရံာ်သံဝံၤဂဲၤဆၢထၢၣ်သမူထီၣ်က့ၤ ဒီးက့ၤထီၣ်ဆူမူခိၣ်န့ၣ် မ့ၢ်ထဲပှၤ 120 ဃၣ်ဃၣ်န့ၣ်လီၤ. မုၢ်မဆါတနံၤအံၤ ပထံၣ်ဘၣ်လၢခရံာ်ဖိတၢ်ကရၢကရိ, ခရံာ်အတၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်သ့ၣ်တဖၣ်ဒိၣ်ထီၣ်ထီထီၣ်အါထီၣ်ဂီၢ်ထီၣ် ဒီးအဘၢၣ်ကဝီၤသ့ၣ်တဖၣ် လဲၤထီၣ်လဲၤထီဝဲဒၣ်အါမးန့ၣ်လီၤ. ပမ့ၢ်ကွၢ်က့ၤန့ၣ် တၢ်အိၣ်ဖှိၣ်သ့ၣ်တဖၣ်အံၤ တၢ်ဆီၣ်သနံး တၢ်မၤကွၢ် တၢ်လဲၤခီဖျိသ့ၣ်တဖၣ် မ့ၢ်တၢ်လၢအကီအခဲဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်ဒ်တဘးချံဆံးဆံးဖိ ဒီးဒိၣ်ထီၣ်အါထီၣ်ဂီၢ်ထီၣ် ဒီးကဲဘျုးကဲဖှိၣ်အသိးန့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်သ့ၣ်တဖၣ် တၢ်ဆီၣ်သနံးမ့ၢ်အိၣ်, တၢ်အဲၣ်ဒိးမၤဟးဂူာ်ဟးဂီၤမ့ၢ်အိၣ် ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်သ့ၣ်တဖၣ်မူဝဲ, ဒီးခရံာ်ဖိလံၤသ့ၣ်တဖၣ်မူဝဲ, ပထံၣ်ဘၣ်လၢအဝဲသ့ၣ်ဒိၣ်တုာ်ခိၣ်ပှဲၤဝဲဒၣ်, ဒီးမူဝဲဂဲၤဝဲဒၣ်လၢ သူၣ်ဂ့ၢ်သးကျိၤအတၢ်ဖံးတၢ်မၤစ့ၢ်ကီးန့ၣ်လီၤ. အဃိသတးဒီးယွၤလၢအမူဝဲလၢ အအိၣ်ဝဲဆိးဝဲလၢတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်အပူၤ ဒီးပှၤခရံာ်ဖိအပူၤဝဲအံၤန့ၣ် ပှၤမၤသံအီၤတန့ၢ်နီတဂၤဘၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢ တဘးမုၢ်အလၣ်ဒီးအဒ့, အလၣ်ဒီးအဒ့ဝဲအံၤန့ၣ် မ့ၢ်တၢ်လၢဟ့ၣ်ထီၣ်ဒၣ်တၢ်ကဒု ဒီးကွဲန့ၢ်ဝဲဒၣ် ပှၤလဲၤတၢ်ဖိသ့ၣ်တဖၣ်မ့ၢ်ဂ့ၤ, ထိၣ်ဖိလံၣ်ဖိမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, လၢကဟဲအိၣ်ကဒုဝဲအဂီၢ်န့ၣ်လီၤ. အဝဲသ့ၣ်သလၣ်ထီၣ်ထီၣ်အသး, အဝဲသ့ၣ်သလၣ်ထီၣ်ဝဲဒၣ်အဒ့တြၢ်သ့ၣ်တဖၣ်, ဒီးပထံၣ်ဘၣ်လၢကဲဘျုးကဲဖှိၣ်လၢပှၤလၢအလိၣ်ဘၣ်, ဒီးပှၤလၢအဟဲအိၣ်ကဒုလၢအဝဲသ့ၣ်အအိၣ်န့ၣ်လီၤ. အဃိသတးဒီးပကထံၣ်ဘၣ်ဒ်လဲၣ်န့ၣ် တၢ်အိၣ်ဖှိၣ်စ့ၢ်ကီးကဘၣ်သလၣ်ထီၣ်အသး, ဒီးကဘၣ်ဟ့ၣ်ထီၣ်ဝဲဒၣ်တၢ်အိၣ်ကဒု လၢပှၤလၢတၢ်ဘှံးအသး, ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်, တၢ်သူၣ်အုးသးအုး တၢ်သူၣ်လီၤဘှံးလီၤတီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပကကွၢ်ကဒီးတဘးအမုၢ် ကဲဘျုးဝဲဒၣ်လၢထိၣ်ဖိလံၣ်ဖိကဟဲဘှီထီၣ်အသွံလၢအလိၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢတၢ်အိၣ်ဖှိၣ်သ့ၣ်တဖၣ် ကဘၣ်ကဲဘျုးကဲဖှိၣ်ဝဲဒၣ်လၢ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ် ဒီးလၢပှၤအါဂၤအဂီၢ် ဒ်သိးကသူၣ်ထီၣ်ဘၣ်ဝဲဒၣ်အဟံၣ်အထူအယိာ်လၢမူခိၣ်စ့ၢ်ကီးန့ၣ်လီၤ. ပကကွၢ်က့ၤတဘးအချံ အိၣ်ဒီးအဝံၣ်အဘဲလၢထိၣ်ဖိလံၣ်ဖိသ့ၣ်တဖၣ်အီၣ်ဝဲအသိးန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် လၢတၢ်အိၣ်ဖှိၣ်အပူၤကဘၣ်မ့ၢ်ပှၤသ့ၣ်တဖၣ်လၢ ဟ့ၣ်ထီၣ်ဝဲဒၣ်တၢ်အချံ လၢအမ့ၢ်ဝဲဒၣ်တၢ်သးခုကစီၣ်အချံ, ဖှံလီၤတၢ်သးခုကစီၣ်အချံ ဒီးတဲဘၣ်ပှၤအဂၤလၢတၢ်အုၣ်က့ၤခီၣ်က့ၤအဂ့ၢ်, ဒီးဒုးအီၣ်ဘၣ်ဝဲဒၣ် တၢ်သးခုကစီၣ်အချံဝဲအံၤဆူပှၤလၢအဆၢအီၣ်ဒီးပှၤလၢအတဒိးန့ၢ်ဘၣ်ဒ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိသတးဒီးပကွၢ်က့ၤလၢတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ် သရၣ်သမါ သူၣ်က့သးပှၢ် ခိၣ်နၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မူဒါအိၣ်ဝဲဒၣ်လၢကဘၣ်ဖှံလီၤဝဲဒၣ်တၢ်ချံ ဒီးကဘၣ်ဒုးအီၣ်ဝဲဒၣ်တၢ်ချံလၢအဝံၣ်အဘဲ လၢအမ့ၢ်ကစၢ်ယွၤအကလုၢ်ကထါ, ဒီးကဘၣ်ဒုးသ့ၣ်ညါဝဲဒၣ်ခရံာ်တၢ်သးခုကစီၣ်အဂ့ၢ်ဆူ ခိၣ်ဃၢၤဝးဝး, ဒီးတကးဒံးဘၣ်ဆူအဟံၣ်ပူၤဃီပူၤစ့ၢ်ကီးန့ၣ်လီၤ. တၢ်ကတိၤအိၣ်ဝဲဒၣ်လၢ ကူးဘုအလီၢ်အိၣ်အါမး မ့မ့ၢ်ပှၤမၤတၢ်ဖိအိၣ်စှၤဂၤလီၤ. ဘၣ်ဆၣ်လၢပဘုဖီအပူၤ ပဘုပဟုသ့ၣ်တဖၣ် အဃၣ်ထီၣ်လံဝဲဒၣ်န့ၣ်လီၤ. ဖဲမးသဲအဆၢဒိၣ် 9 အဆၢဖိ 37 န့ၣ်, တုၤနုၤတစုစံးဘၣ်အပျဲၢ်အဘီၣ်, ကူးဘုအလီၢ်အိၣ်အါမး မ့မ့ၢ်ပှၤမၤတၢ်ဖိတဖၣ်န့ၣ် အိၣ်စှၤဂၤလီၤ. ဖဲ 1 တံၤမသ့း အဆၢဒိၣ် 5 အဆၢဖိ 8 န့ၣ်, ဘၣ်ဆၣ်ဒီးပှၤမ့ၢ်တအံးတကွၢ်ဘၣ်အတၢ်ဒၣ်ဝဲ, လီၤဆီဒၣ်တၢ်အဟံၣ်ဖိဃီဖိဒၣ်ဝဲဒီး, မ့ၢ်အညိကွံာ်တၢ်နာ်, ဒီးအၢန့ၢ်ပှၤတနာ်ဘၣ်တၢ်တက့ၢ်လီၤ. ပကထံၣ်ဘၣ်လၢ တၢ်အိၣ်ဖှိၣ်ဒီးခိၣ်နၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဒုးအီၣ်စ့ၢ်ကီးပှၤဂုၤပှၤဂၤလၢတၢ်အီၣ်အဝံၣ်အဘဲလၢအမ့ၢ်ထူကလုၢ်ယွၤကထါ, ဒီးအုၣ်ပသးလၢကစၢ်ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်ဆူပခိၣ်ပဃၢၤ, ဒီးဆူတၢ်လီၢ်အယံၤ, ဒီးဆူတၢ်လီၢ်လၢအလိၣ်သ့ၣ်တဖၣ်န့ၣ်လီၤ. အလီၢ်အိၣ်စ့ၢ်ကီးလၢပကက့ၤကွၢ်က့ၤဆူပဟံၣ်ပူၤဃီပူၤ, ဒီးလၢပတၢ်အိၣ်တၢ်ဆိးလီၢ်အပူၤ, ဒီးလုၢ်အီၣ်လုၢ်အီစ့ၢ်ကီးလၢကစၢ်ယွၤအကလုၢ်ကထါ, ဒီးတဲဘၣ်ဝဲသ့ၣ်လၢတၢ်စူၢ်က့ၤနာ်က့ၤ ကစၢ်ခရံာ်အဂ့ၢ်စ့ၢ်ကီးန့ၣ်လီၤ. တဘျီတဘျီပတပာ်သူၣ်ပာ်သးဘၣ်က့ၤ ပဟံၣ်ဖိဃီဖိ, ဒီးပဟံၣ်ဖိဃီဖိလၢအမ့ၢ်ဘုဟုသ့ၣ်တဖၣ်အံၤန့ၣ်, အါစုအါဘျီန့ၣ် တၢ်မၤအသးလၢအဃၣ်သ့ၣ်တဖၣ်ထီၣ်ဝဲ, ဒီးဟးဂူာ်ဟးဂီၤဝဲဒၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးပှၤကွဲးတၢ်တဂၤတဲဝဲဒၣ်ဒ်လဲၣ်န့ၣ်, ဖိလၢအဒိၣ်ထီၣ်လၢခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဂၤန့ၣ်, ထီဘိကြၢးနၢ်ဟူခရံာ်အမံၤလၢဟံၣ်အပူၤန့ၣ်လီၤ. ဖဲအကတိၤတၢ်သ့န့ၣ်, အလီၢ်အိၣ်လၢတၢ်ကသိၣ်လိအီၤလၢတၢ်ထုကဖၣ်အဂ့ၢ်န့ၣ်လီၤ. ဖဲလၢအဝဲသ့ၣ်ညါနၢ်ပၢၢ်ထီၣ်တၢ်လံန့ၣ်, ကဘၣ်တၢ်ဆှၢအီၤဆူအိၣ်ဘှံးနံၤတၢ်မၤလိအလီၢ်, ဒီးတကးဒံးဘၣ်, ဒ်သိးအဝဲကသ့ၣ်ညါဝဲဒၣ်အတၢ်ဘၣ်ထွဲဒီးတၢ်အိၣ်ဖှိၣ်အဂ့ၢ်အကျိၤအိၣ်ဒ်လဲၣ်န့ၣ်, ပကဘၣ်ဆှၢအီၤဆူအိၣ်ဘှံးနံၤတၢ်မၤလိအလီၢ်န့ၣ်လီၤ. ဒ်န့ၣ်အသိး ဖိလၢခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအပူၤတဂၤ, ကဘၣ်သူၣ်လီၤအသးဒိၣ်ထီၣ်ယိာ်ထီၣ်လၢကစၢ်ခရံာ်အပူၤ, ဒီးကဘၣ်သ့ၣ်ညါခရံာ်ဖိအတၢ်ဘူၣ်တၢ်ဘါ, ဒီးကဘၣ်အါထီၣ်လၢတၢ်ဃုထံၣ်သ့ၣ်ညါက့ၤကစၢ်ခရံာ်အဂ့ၢ်, ဒီးတုၤလီၤတုၤဒၣ်လဲာ်လၢအဝဲအနီၢ်ကစၢ်ဒၣ်ဝဲ ကဘၣ်အၢၣ်လီၤတူၢ်လိာ်က့ၤကစၢ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အသိးန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဖဲလၢ 2 ပ့းတရူးအဆၢဒိၣ် 2 အဆၢဖိ 1, ဒီးယူဒၤအဆၢဒိၣ် 1 အဆၢဖိ 4 အပူၤန့ၣ်, ပာ်ဖျါထီၣ်ဝဲဒၣ်လၢဝံအဘျၣ်သရၣ်အဘျၣ်, တၢ်အဂုၤအဂၤလၢကကွဲန့ၢ်လွဲန့ၢ်ပဖိပလံၤ, ဒီးကဟဲမၤထီဒါပတၢ်စူၢ်တၢ်နာ်, ပတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, ပဖိပလံၤသ့ၣ်တဖၣ်မ့ၢ်ဂ့ၤ, ကဟးဂူာ်ဟးဂီၤဝဲအဂီၢ်န့ၣ်, တၢ်သ့ၣ်တဖၣ်အံၤပဘၣ်ပလီၢ်ပသး, ဒီးပကဘၣ်ဒုးသ့ၣ်နီၣ်ထီၣ်က့ၤပဖိပလံၤသ့ၣ်တဖၣ်, ဒီးပကဘၣ်ဒုးအီၣ်က့ၤအဝဲသ့ၣ်လၢအမ့ၢ်တၢ်အီၣ်ဝံၣ်အီဆၢလၢအမ့ၢ်ဝဲဒၣ် တၢ်အိၣ်ဂၢၢ်အိၣ်ကျၢၤလၢကစၢ်ခရံာ်အပူၤစ့ၢ်ကီးန့ၣ်လီၤ. ဒီးပကကွၢ်က့ၤအဂၤတခါ လၢစပံးမုၢ်အဒ့အတြၢ် လၢအဆဲးဖးအသးဒီးကဲဘျုးကဲဖှိၣ်သ့ၣ်တဖၣ်အဂီၢ်န့ၣ်လီၤ. ပကထံၣ်ဘၣ်လၢစပံးမုၢ်အဒ့အတြၢ် လၢအဆဲးဖးအသးသ့ၣ်တဖၣ်အံၤန့ၣ် ကဲဘျုးကဲဖှိၣ်ဝဲ အဝဲသ့ၣ်ကဲဘျုးကဲဖှိၣ်ဝဲသ့န့ၣ် မ့ၢ်လၢအဒ့သ့ၣ်တဖၣ်အံၤ အိၣ်စဲဘူးအသးဒီးအထူၣ်မိၢ်ပှၢ်ထီဘိတဘိယူၢ်ဃီအဃိန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်ဖဲလၢ ယိၤဟၣ်အဆၢဒိၣ် 15 န့ၣ် အကစၢ်ဒၣ်ဝဲ တဲဒၣ်လၢသးမ့ၢ်စပံးအမုၢ်, ဒီးပဝဲဒၣ်ပမ့ၢ်အဒ့အဖီလီၤ. အဃိသတးဒီး ဒ်သိးပကဟ့ၣ်ထီၣ်ပတၢ်ဘၣ်ဘျုးဘၣ်ဖှိၣ်, ဒ်သိးပကဟ့ၣ်ထီၣ်တၢ်ကဲဘျုးကဲဖှိၣ်ဆူပှၤလၢအလိၣ်ဘၣ်တၢ်မၤစၢၤ, ဒ်သိးပှၤဟဲအိၣ်ကဒုလၢပအိၣ်ကသ့, ဒ်န့ၣ်အသိး ဒ်သိးပဟ့ၣ်ပှၤအဂၤလၢတၢ်အီၣ်ဝံၣ်အီဆၢလၢအမ့ၢ်ထူကလုၢ်ယွၤကထါသ့ၣ်တဖၣ်ကသ့ကန့ၢ်အဂီၢ်န့ၣ်, ပဝဲလၢအမ့ၢ်အဒ့အဖီအဒ့အတြၢ်သ့ၣ်တဖၣ်အံၤန့ၣ် ပကဘၣ်အိၣ်စဲဘူးဒီးပကစၢ်ထီဘိတဘိယူၢ်ဃီန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ လၢကစၢ်ခရံာ်ကတိၤဒိတၢ်ဘၣ်ဃးဒီးမူခိၣ်အဘီအမုၢ်မၤအသးဒ် သဘၣ်ချံဝဲအံၤန့ၣ်, ပထံၣ်ဘၣ်လၢ သဘၣ်ချံမ့ၢ်တၢ်လၢအဆံးလီၤ. ဘၣ်ဆၣ်သနာ်က့ ဒိၣ်ထီၣ်တဆီဆီ အိၣ်ဒီးအတၢ်ဒိၣ်တုာ်ခိၣ်ပှဲၤ ဒီးကဲဘျုးကဲဖှိၣ်အသိးန့ၣ်, ပဝဲသ့ၣ်တဖၣ်စ့ၢ်ကီး ပကဘၣ်ဒိၣ်ထီၣ်, ပဘၣ်ဂုၤထီၣ်ပသီထီၣ်လၢနီၢ်ခိဒီးနီၢ်သး, ဒ်န့ၣ်အသိးကဲဘျုးကဲဖှိၣ်လၢပှၤအါဂၤအဂီၢ်, ဒီးဟ့ၣ်ထီၣ်ပတၢ်သး လၢအဂ့ၤသ့ၣ်တဖၣ်အဒီအဒိၣ်အါန့ၣ် ပကဘၣ်ဟ့ၣ်ထီၣ် ပကဘၣ်ဖှံလီၤ တၢ်အချံလၢအဝံၣ်အဘဲလၢအမ့ၢ်ဒၣ်ကစၢ်ယွၤအကလုၢ်ကထါ, ဒီးဒုးနၢ်ပၢၢ်အါထီၣ်က့ၤ ပှၤအဂၤလၢကစၢ်ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီ လၢမူခိၣ်ဘီမုၢ်အမၤအသးဒ် ပှၤကၤတၢ်ဖိလၢအဃုတၢ်မျၢ်ပလဲလၢအဂ့ၤ, ပှၤကၤတၢ်ဖိတဂၤလၢအဃုတၢ်မျၢ်ပလဲလၢအဂ့ၤ, ကစၢ်ခရံာ်ဒိလီၤမူခိၣ်အဘီအမုၢ်ဒီး တၢ်မျၢ်ပလဲအဂ့ၤကတၢၢ်တဖျၢၣ်န့ၣ်လီၤ. လၢကစၢ်ခရံာ်အစိၤန့ၣ် ပှၤယူဒၤဖိသ့ၣ်တဖၣ်အဝဲသ့ၣ် ပာ်လုၢ်ပာ်ပှ့ၤဝဲဒၣ်တၢ်မျၢ်ပလဲ ထဲသိးဒီးတၢ်လုၢ်ဒိၣ်ပှ့ၤဒိၣ်အဂုၤအဂၤတကလုာ်စ့ၢ်ကီးန့ၣ်လီၤ. ပှၤကွဲးလံာ်တဂၤအဝဲတဲဝဲဒၣ်လၢ ဘၣ်သ့ၣ်သ့ၣ် ဖဲကစၢ်ယ့ၣ်ၡူးခရံာ်စံးဒံးအခါန့ၣ် ကထံၣ်ဘၣ်ဝဲဒၣ်ပှၤလၢအကူၣ်လဲၤမၤကၤတၢ်သ့ၣ်တဖၣ် ဃုဝဲဒၣ်တၢ်မျၢ်ပလဲ ဒီးဟဲခီပတာ်ဘၣ်ဝဲဒၣ်ကီၢ်ကၤလံၤလါဝဲအံၤန့ၣ်လီၤ. အဃိသတးဒီးပထံၣ်ဘၣ်ဖဲအံၤန့ၣ် ပှၤကၤတၢ်ဖိလၢအသးလီတၢ်မျၢ်ပလဲလၢအဂ့ၤန့ၣ် အဝဲသ့ၣ်ဘၣ်လၢာ်ဆၢလၢာ်ကတီၢ် ဘၣ်လၢာ်ဂံၢ်လၢာ်ဘါ ဒ်သိးကထံၣ်န့ၢ်ဝဲဒၣ် တၢ်မျၢ်ပလဲအဂီၢ်န့ၣ်လီၤ. ဒီးပထံၣ်ဘၣ်လၢ ပှၤကၤတၢ်ဖိလၢအဃုတၢ်မျၢ်ပလဲလၢအဂ့ၤတဂၤအံၤန့ၣ် တၢ်လုၢ်ဒိၣ်ပှ့ၤဒိၣ် တၢ်ထူးတၢ်တီၤလၢအအိၣ်ဒီးအီၤသ့ၣ်တဖၣ်ဂ့ၤဝဲဒၣ်ဘၣ်ဆၣ်သနာ်က့န့ၣ် တထဲသိးဒီးအဝဲဃုဝဲဒၣ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်တဖျၢၣ်အံၤန့ၣ်ဘၣ်. ကစၢ်ခရံာ်ပာ်ဖျါထီၣ်ဝဲဒၣ်လၢ အဝဲလဲၤဆါကွံာ်ဝဲဒၣ်အတၢ်လၢအအိၣ်ဒီးခဲလၢာ် ဒီးပှ့ၤန့ၢ်ဝဲဒၣ်တၢ်မျၢ်ပလဲအံၤန့ၣ်လီၤ. အခီပညီန့ၣ် ပှၤကၤတၢ်ဖိတဂၤအံၤကထံၣ်န့ၢ်ဘၣ်ဝဲဒီးကဒိးန့ၢ်ဘၣ်ဝဲဒၣ် တၢ်မျၢ်ပလဲလုၢ်ဒိၣ်ပှ့ၤဒိၣ်ကတၢၢ်တဖျၢၣ်အံၤအဂီၢ်န့ၣ် အဝဲဘၣ်လၢာ်ဘူၣ်လၢာ်စ့ၤဝဲ ဘၣ်ညိကွံာ်ဝဲဒၣ်တၢ်လၢအအိၣ်ဒီးခဲလၢာ် လၢကဒိးန့ၢ်ဘၣ်ဝဲဒၣ် ပလဲအဂ့ၤကတၢၢ်တဖျၢၣ်အဂီၢ်န့ၣ်လီၤ. ပတၢ်အိၣ်တၢ်ယၢၤ, ပတၢ်ကူၣ်ဘၣ်ကူၣ်သ့, ပတၢ်လုၢ်ဒိၣ်ပှ့ၤဒိၣ်တဖၣ် ပမ့ၢ်ထိၣ်သတြီၤဒီးမူခိၣ်အဘီအမုၢ်ဒီးယွၤတၢ်အဲၣ်န့ၣ် တၢ်သ့ၣ်တဖၣ်အံၤန့ၣ် တၢ်လုၢ်ဒိၣ်ပှ့ၤဒိၣ်လၢအိၣ်ဒီးပှၤသ့ၣ်တဖၣ် ကမ့ၢ်ဝဲဒၣ် တမ့ၢ်ဝဲဒၣ်တၢ်နီတမံၤဘၣ်န့ၣ်လီၤ. ယွၤအတၢ်အဲၣ်မ့ၢ်တၢ်လၢအပှ့ၤဒိၣ်ဝဲဒိၣ်မး ပပှ့ၤအီၤတန့ၢ်ဘၣ်. မူခိၣ်ဘီမုၢ်မ့ၢ်တၢ်လၢအဝဲ မ့ၢ်တၢ်လၢအဒိၣ်ဝဲဒိၣ်မး ပထိၣ်သတြီၤဒီးတၢ်မနုၤမးတန့ၢ်ဘၣ်. မူခိၣ်ဘီမုၢ်လၢကစၢ်ခရံာ်ဒိလီၤအီၤ လၢပလဲအဂ့ၤကတၢၢ်အံၤန့ၣ် ပကမၤန့ၢ်အီၤအဂီၢ်န့ၣ် ထဲတမံၤပမၤအီၤသ့န့ၣ်မ့ၢ်ဒၣ် ပဘၣ်ညိကွံာ်တၢ်ဂုၤတၢ်ဂၤလၢအအိၣ်ဒီးပှၤခဲလၢာ်န့ၣ်လီၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 19 အဆၢဖိ 21 န့ၣ် ပှၤထူးပှၤတီၤသးစၢ်တဂၤဟဲဆူကစၢ်ခရံာ်အအိၣ်ဒီး ဒ်သိးကမၤန့ၢ်ဝဲဒၣ်တၢ်မူထူယိာ်အဂီၢ်န့ၣ် ကစၢ်ခရံာ်တဲအီၤ နမ့ၢ်သးအိၣ်လၢနကလၢထီၣ်ပှဲၤထီၣ်ဒီး ဟဲပိာ်ယခံတက့ၢ်. ပှၤထူးပှၤတီၤသးစၢ်တဂၤအံၤန့ၣ် အဝဲတိၢ်န့ၢ်ဝဲဒၣ်တၢ်သိၣ်တၢ်သီခဲလၢာ်ဂ့ၤဂ့ၤဘၣ်ဘၣ်လီၤ. တၢ်လၢခရံာ်သးလီလၢအအိၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်လၢအဝဲကဘၣ်ညိကွံာ်ဒၣ်တၢ်ထူးတၢ်တီၤ ဟ့ၣ်လီၤဆူပှၤဖှီၣ်ဖိယာ်ဖိအအိၣ် ဒီးပိာ်ဝဲဒၣ်ကစၢ်ခရံာ်အခံန့ၣ်လီၤ. ဒ်န့ၣ်အသိးဖဲလၢလံာ်လူၤကၣ်အဆၢဒိၣ် 15 အဆၢဖိ 11 တုၤလၢ 32 န့ၣ် ဖိသဒါအဝဲဃုဝဲဒၣ်တၢ်မုာ်တၢ်ပၢၤအကျဲ ဃုာ်ဒီးတၢ်ထူးတၢ်တီၤဒီးတံၤသကိးသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် အဝဲတထံၣ်န့ၢ်ဝဲဘၣ်. ကျဲအိၣ်ထဲတဘိလၢအဂီၢ်န့ၣ်မ့ၢ်ဒၣ် အဝဲကဘၣ်ညိကွံာ်ဝဲဒၣ် တၢ်တဂ့ၤတဘၣ်လၢအဝဲမၤတ့ၢ်ဝဲသ့ၣ်တဖၣ် ဒီးဟဲက့ၤဆူအပၢ်အအိၣ်န့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကဘၣ်သံကွၢ်လီၤပသး, ပဘၣ်သမံသမိးလီၤက့ၤပသး, ပဘၣ်ပစီကွၢ်လီၤက့ၤပသး ဒ်ဖိသဒါအသိး ဖဲတၢ်ဆၢကတီၢ်အိၣ်အခါ, ဒီးပကညိကွံာ်တၢ်လၢ အတဘၣ်ကစၢ်ယွၤအသးလၢပအိၣ်မူတ့ၢ်သ့ၣ်တဖၣ် ဒီးပကဟဲက့ၤဆူပပၢ်ကစၢ်ယွၤအအိၣ် အိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်တက့ၢ်. ဒ်ပၢ်တဂၤစံးဘၣ်အဖိသဒါလၢအဟဲက့ၤဆူအအိၣ်အသိးန့ၣ် သပှၢ်ကတၢၢ်ကစၢ်ခရံာ်စ့ၢ်ကီး, ကစၢ်ယွၤစ့ၢ်ကီးကစံးဘၣ်ပှၤလၢ ဟဲစိာ်ဃီၤတၢ်ကူတၢ်သိးလၢအဂ့ၤကတၢၢ်, ဒီးဒုးကူဒုးသိးထီၣ်အီၤတက့ၢ်. ဒီးဟ့ၣ်လီၤပသံးလၢအစုအဂီၢ်, ဒီးခီၣ်ဖံးလၢအခီၣ်အဂီၢ်တက့ၢ်. ဒီးမ်ပအီၣ်ဒီးမုၢ်လၢ်သကိးတက့ၢ်. အဂ့ၢ်ဒ်အံၤ, ယဖိခွါလၢအသံတ့ၢ်တဂၤအံၤ မူထီၣ်က့ၤလံ, ဒီးဟါမၢ်တ့ၢ်, ဒီးဘၣ်တၢ်ထံၣ်န့ၢ်အီၤလံ. အအံၤမ့ၢ်ဝဲဒၣ် ပၢ်တဂၤလၢအတူၢ်လိာ်ဝဲဒၣ်အဖိလၢအလီၤမၢ်တဂၤ ဒ်ဖိတံၢ်နီၢ်လၢလၢပှဲၤပှဲၤတဂၤအသိး ဒီးအိၣ်ဒီးတၢ်ကတဲာ်ကတီၤလၢပှဲၤစ့ၢ်ကီးန့ၣ်လီၤ. အဃိသတးဒီးတၢ်စူးကွံာ်ညိကွံာ်တၢ်ဂုၤတၢ်ဂၤမ့ၢ်ကျဲတဘိလၢကဆှၢပှၤဆူ မူခိၣ်အဘီအမုၢ်စ့ၢ်ကီးန့ၣ်လီၤ. တၢ်လုၢ်ဒိၣ်ပှ့ၤဒိၣ်အထူအယိာ်လၢပဂီၢ်န့ၣ် မ့ၢ်ဝဲဒၣ်မူခိၣ်အဘီအမုၢ်စ့ၢ်ကီးန့ၣ်လီၤ. အဃိသတးဒီးကစၢ်ခရံာ်ဟ့ၣ်ဒိဟ့ၣ်တဲာ်ပှၤ လၢဘၣ်ဃးဒီးပှၤကၤတၢ်ဖိတဂၤ လၢအသးလီဘၣ်ဝဲတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပလဲဝဲအံၤ အဝဲကမၤန့ၢ်အဂီၢ်န့ၣ် ဘၣ်ဟ့ၣ်လီၤကွံာ်တၢ်လၢအအိၣ်ဒီးအီၤ, ဘၣ်ညိကွံာ်တၢ်လၢအအိၣ်ဒီးအီၤခဲလၢာ် အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမၤန့ၢ်ဘၣ်မူခိၣ်ဘီမုၢ်လၢအမ့ၢ် တၢ်လၢအပှ့ၤဒိၣ်ဒိၣ်မးလၢပဂီၢ်ဒီးပပှ့ၤအီၤတန့ၢ်ဘၣ်ဝဲအံၤန့ၣ် ထဲတမံၤန့ၣ်မ့ၢ်ဒၣ်တၢ်လၢပကဘၣ်ညိကွံာ် တၢ်အိၣ်မူလၢအတဘၣ်ကစၢ်ယွၤအသး, တၢ်အိၣ်မူလၢအကတြီဃာ်ကစၢ်ယွၤအတၢ်ဆိၣ်ဂ့ၤကျဲသ့ၣ်တဖၣ်န့ၣ် ပကဘၣ်ညိကွံာ်အီၤန့ၣ်လီၤ. တၢ်ကတိၤလၢလီၢ်ခံန့ၣ် ပတၢ်ဂ့ၢ်န့ၣ်မ့ၢ်ဝဲဒၣ် မူခိၣ်ဘီမုၢ်မၤအသးဒ်, မူခိၣ်ဘီမုၢ်မၤအသးဒ်, ပကထံၣ်ဘၣ်လၢ လံာ်လူၤကၣ်အဆၢဒိၣ် 13 အဆၢဖိ 28 န့ၣ် ပာ်ဖျါဝဲဒၣ်လၢ ယွၤအဘီအမုၢ်ဒ်တၢ်လၢအိၣ်တ့ၢ်လံ လၢစီၤအၤဘြၤဟၣ်, စီၤအံၤစဲးဒီးစီၤယၤကိာ်ဒီးဝံသ့ၣ်တဖၣ်အသိး, ဒ်န့ၣ်အသိး ပကထံၣ်ဘၣ်ဖဲလၢလံာ်လူၤကၣ်အဆၢဒိၣ် 17 အဆၢဖိ 20 တုၤလၢ 21 အပူၤန့ၣ် ပာ်ဖျါဝဲ ဒ်ယွၤအဘီအမုၢ်ဒ်လၢအအိၣ်ခဲအံၤ အိၣ်လၢပသိးပကျါ ပသူၣ်ကံၢ်သးလဲအပူၤဒီးတုၤအိၣ်ပှၤလံအသိး, ဖဲလၢလံာ်လူၤကၣ်အဆၢဒိၣ် 12 အဆၢဖိ 32 န့ၣ် စံးကဒီးဘၣ်ဃးလၢမူခိၣ်အဘီအမုၢ်ဒ်တၢ်လၢယွၤကဟ့ၣ်အီၤလၢခံန့ၣ်လီၤ. မူခိၣ်ဘီမုၢ်အဂ့ၢ် မ့ၢ်တၢ်လၢဒိၣ်ဝဲလဲၢ်ဝဲ, ဒီးပနၢ်ပၢၢ်လၢပှၤကညီအတၢ်ဆိကမိၣ်န့ၣ် တသ့ဘၣ်တထီၣ်ဘးဘၣ်န့ၣ်လီၤ. ဘၣ်ဆၣ်ဒ်ကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ်မူခိၣ်ဘီမုၢ် လၢတၢ်အါမံၤအသိးန့ၣ် တၢ်တမံၤန့ၣ် ဒ်သဘၣ်အချံ, သဘၣ်အချံဆံးဘၣ်ဆၣ် ဒိၣ်ထီၣ်ဒီးကဲဘျုးကဲဖှိၣ်အသိး ပကန့ၢ်ဘၣ်မူခိၣ်အဘီအမုၢ်လၢအမ့ၢ် တၢ်လၢအအါထီၣ်ဂီၤထီၣ် ဒီးယွၤအဘီအမုၢ်အံၤကအိၣ်သူၣ်လီၤအသးလၢပသးကံၢ်ပူၤ ဒီးပကဒိးန့ၢ်ဘၣ်အီၤအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအါထီၣ်လၢကစၢ်ခရံာ်အဂ့ၢ်, ကဲဘျုးလၢကစၢ်ခရံာ်အဂီၢ် ဒီးပှၤအါဂၤအဂီၢ်န့ၣ်တက့ၢ်. ခံဘီတဘီန့ၣ် ဒ်ပှၤကၤတၢ်ဖိလၢအဃုန့ၢ်တၢ်မျၢ်ပလဲ အဝဲကမၤန့ၢ်ဝဲဒၣ် ပလဲလၢအဂ့ၤကတၢၢ်အဂီၢ်န့ၣ် ဘၣ်ညိကွံာ်တၢ်လၢအိၣ်ဒီးအီၤအသိး ပဝဲစ့ၢ်ကီး ပကမၤန့ၢ်မူခိၣ်အဘီအမုၢ်လၢအပှ့ၤဒိၣ်မးအဂီၢ်န့ၣ် ပကညိကွံာ် တၢ်အိၣ်မူလုၢ်လၢ် လၢအတဘၣ်ကစၢ်ယွၤအသးခဲလၢာ်, ဒီးမၤန့ၢ်သကိးမူခိၣ်အဘီအမုၢ်, ဒီးကဲထီၣ်ဘၣ်ယွၤအဘီဖိမုၢ်ဖိ, ဒီးဒိးပၢဘၣ်ပသးလၢယွၤလၢအမ့ၢ်ဒၣ်စီၤပၤတဖၣ်အစီၤပၤ, ကစၢ်တဖၣ်ကစၢ်, ယွၤလၢအမ့ၢ်တၢ်အခီၣ်ထံးဒီးတၢ်အကတၢၢ်တဂၤအံၤအစုပူၤန့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.